ဂ့ၤလၢဂ့ၤတဘျီကဒီး ဂိၤမီၢ်တကိးဒီပုၢ်ဝဲၢ်ကညီဖိကိးဒံကိးဂၤဒဲး တၢ်ကစီၣ်တခါအံၤ ပှၤ အဝဲဒၣ်ဟူထီၣ်သါလီၤမးလၢယိၤကီၢ်ပူၤဒီတဘ့ၣ်က့လီၤ. ယဆိကမိၣ်သးလၢပှၤဘၣ်သးဒီးကအိၣ် ပှၤတဘၣ်သး ပှၤကနၣ်တဘၣ်ဘၣ်အိၣ် တနီၤနီၤကဆိကမိၣ်ဝဲလၢတၢ်သူၣ်ထီၣ်ဝဲဒၣ် ပကတဲယလဲၣ် ကိးဃီၤဝဲဒၣ် rating ဒ်သိးလၢ ပှၤက interested ဒၣ်ဝဲအီၤ ပှၤတဂၤအံၤမတၤတဂၤလဲၣ် ပကိးလၢ เต้ มงคลกิจ เต้ มงคลกิจ အဝဲဒၣ်အံၤမ့ၢ်မတၤတဂၤလဲၣ်န့ၣ် ပက့ၤကွၢ်ကွၢ်နီၤ အဝဲဒၣ်မ့ၢ်ဝဲဒၣ် စီၤစီၤလီၢ်လံၤတဂၤ ဘျီၣ်ကလူးလီၢ်လံၤတဂၤ လၢအပူၤကွံာ်န့ၣ် အဝဲဒၣ် ဂဲၤဆၢထၢၣ်ဒီးကတိၤတၢ်ဂ့ၢ်ဘၣ်ဃးဒီး မုၢ်ဂဲၤဒိ တဲမူအတၢ်ဂ့ၢ်န့ၣ် အဝဲဂုာ်ကျဲးစၢး ဆှုဝဲဒီးလၢလဲၤကိးက့လီၤ. ပှၤတဂၤအံၤလီၤ ဟ့ၣ်ဒုးကွၢ်နၤ ဒိၣ်တၢ်ဂ့ၤမူနီၤလီၤပှၤအံၤ ညါဒီးတပှၢ်ဒံးဘၣ် ဒီးမ့ၢ်ဝဲဒၣ် candidate นายก တဂၤစ့ၢ်ကီး အခီပညီအဖးကံၤမ့ၢ်နၢၤတၢ်ဒီး အဝဲဒၣ်ကန့ၢ်ကဲဘၣ်ဝဲဒၣ်ကီၢ်ခိၣ်စ့ၢ်ကီး candidate အိၣ်တစှၤဘၣ် တဖးကံၤဒီး အဝဲဃုထၢထီၣ်ဝဲအခၢၣ်စးတဂၤ ဖးကံၤမ့ၢ်နၢၤတၢ်န့ၣ် ကကဲဘၣ်ဝဲဒၣ် အဝဲဒၣ်ကီၢ်ခိၣ်န့ၣ်လီၤ. အဝဲဒၣ်အဖးန့ၣ် လၢညါန့ၣ် ဘၣ်ယၤ พรรคศรีวิไล နီၤ တိၢ်နီၣ်မ့ၢ်တကမၣ်ဘၣ်ခါအံၤန့ၣ် ဒုးအိၣ်ထီၣ်က့ၤဝဲ พรรคทางเลือกใหม่ နီၤ အဝဲဒၣ်န့ၣ် အမံၤနီၢ်ကီၢ်ကၢ်န့ၣ် มงคลกิจ နီၤ สุขสินธารานนท์ နီၤ အဝဲဒၣ်န့ၣ်အိၣ်ဝဲဒၣ်လၢ นนทบุรี တကပၤ လၢ ฝั่งธน ကပၤသ့ၣ်ညါဘၣ်နီၤ ဒီးအဝဲတၢ်တခါအံၤန့ၣ် အဝဲတဲဝဲဒၣ်ကအံၤနီၤ ဒုးအိၣ်ထီၣ်ဝဲဒၣ် ผุดนโยบาย policy န့ၣ်နီၤ ခီပညီယမ့ၢ်ကဲဘၣ်န့ၣ် ပှၤမ့ၢ်ဃုထၢယၤန့ၣ် ယကမၤတၢ်ဂ့ၤတၢ်ဝါဒ်လဲၣ်န့ၣ် တၢ်တခါကဟ့ၣ်ဝဲဒၣ်ပိာ်မုၣ်အတၢ်ထဲသိးတုၤသိးတဲဝဲ ကနၣ်မ့ၢ်ထံအီၤ ဒီပုၢ်ဝဲၢ် ယမ့ၢ်ကဲဘၣ်စီၤစီၤဒီး ယမ့ၢ်ကဲဘၣ်ကီၢ်ခိၣ်န့ၣ် ယကဟ့ၣ် ယကဒုးအိၣ်ထီၣ်ဝဲဒၣ်ပိာ်မုၣ်အတၢ်ခွဲးတၢ်ယာ်ဒ်သိးပိာ်ခွါသိ အဆူအမဲာ်ညါတကတၢၢ်ဒံးဘၣ်. ပိာ်မုၣ်န့ၣ် တၢ်ခွဲးတၢ်ယာ် လၢအဝၤ ကဟံးအဝၤန့ၢ်လွံၢ်ဂၤတဲဝဲဒၣ် ခွံတလၢ် ဆိကမိၣ်တၢ်တခါအံၤဒ်ပှၤပိာ်ခွါတူၢ်လိာ်တသ့ဘၣ်နီၤ ယကနၣ်ယါန့ၣ်လီၤ. ဒီးပှၤဟဲ comment န့ၣ်အိၣ်က့ၤ တဲဒၣ်ဒီး ဖံတ့ၢ် တဲဝဲဒၣ် ကၠီတ့ၢ်ဧၢ တဲဝဲဒၣ်ဒီး မ့ၢ်နမၤနံၤတၢ်ဂီၤနီၢ်ကုရၤလ့ တၢ်ဝဲ post လီၤဝဲမ့ၢ်နီၤ နမၤနံၤတၢ်ဂီၤနီၢ်ကုရၤလ့ ဘၣ်စးထီၣ်ဆိလၢမၤအိၣ်လွံၢ်ဂၤမးဝံၤမး ဆီတလဲက့ၤသုတဲဝဲဒၣ် နမၤ တဂၤဂၤလွံၢ်ဂၤဒ်ဝဲဃိးဂၤတိၤလီၤသးဒီးကဖုၣ်ဝဲဒီး အဝဲဒၣ် ယဆိကမိၣ်သးကမ့ၢ်ဝဲဒၣ်တၢ်မၤလီၤနံၤတခါ နီၤ လၢအဝဲခိၣ်နၢ်တဂၤအံၤ အဒုးသူၣ်ထီၣ်ဝဲဒၣ် ဘၣ်မနုၤလဲၣ် တတီၤညါအံၤန့ၣ် ပှၤလီၤဃုဝဲဒၣ်မးသ့ၣ်တဖၣ် လူၤအိၣ်သကိးဝဲဒၣ်ပှၤထံဖိကီၢ်ဖိသ့ၣ်တဖၣ် သူအီၤဝဲဒၣ်တကိးမံၤဒဲး ဆူ policy နီၤ ဆူ นโยบาย ဒီးတၢ်လၢ ယကမၤ ယမ့ၢ်ကဲဘၣ်န့ၣ် တဂၤဂၤန့ၣ်တမံၤမံၤလီၤ. အဃိသတးန့ၣ် ဝဲကနၣ်ပၠးဝဲဘၣ်ဒီး သးတဲတကးဃၢၤဒုးတသ့တဘၣ်ဘၣ်ဒီး ပှၤသ့ၣ်ညါဝဲလံ လၢသးကဲဘၣ်ခိၣ်နၢ်ခါဒီး သးမၤမၤကနၤလံ ကဆိကမိၣ်ဝဲကန့ၣ်ဒီး ကဒုးအိၣ်ထီၣ်ဝဲတၢ်လီၤနံၤတခါဒီး အဝဲပျၢ်လီၤဝဲဒၣ်ဒီး ပှၤကိးဝဲပသံးဒ်န့ၣ်ဒီဒူၣ်နီၤ ဒီးမ့ၢ်ဝဲဒၣ်တၢ်လီၤနံၤ တၢ်လၢပဖးဝဲလၢကဲထီၣ်သးတသ့ဘၣ်. ဘၣ်ဆၣ်သနာ်က့ တ့ၢ်စံးဝဲဒၣ်ကအံၤ ပိာ်မုၣ်အဝၤ ကဒုးအိၣ်ထီၣ်တၢ်ဘျၢလၢပိာ်မုၣ်န့ၣ် ကဟံးဝၤန့ၢ်လွံၢ်ဂၤ ဘၣ်ဆၣ်သနာ်က့ ကဘၣ်မ့ၢ်လၢတၢ်တူၢ်လိာ်အၢၣ်လီၤစ့ၢ်ကီး တဲဝဲဒၣ် အမၤအသးဒ်သိး အဝဲအံၣ်စလါ အတၢ်သိၣ်တၢ်သီတၢ်ဘျၢ လၢပိာ်ခွါန့ၣ် ကဟံးအမါလွံၢ်ဂၤ မ့မ့ၢ်ယိၤကီၢ်ဒီး ယဆိကမိၣ်သးလၢ ဘူဒၤ မ့ၢ်ဂ့ၤ ခရံာ်ဖိမ့ၢ်ဂ့ၤဒီး အတမၤဝဲဘၣ်. အဝဲဒၣ်န့ၣ် မ့ၢ်ဒၣ်တၢ်က post လီၤနံၤတၢ် သနာ်က့တဲဝဲဒၣ်လၢ ပှၢ်ကၠီၤဃဲယဲနၤပှၤတဂၤ တဲဝဲဒၣ်ပှၢ်ကၠီၤဃဲ အဝဲဒၣ်ဒီပုၢ်ဝဲၢ်ကနၣ်ပၠးကွၢ်နီၤ ပှၤလၢအအိၣ်လၢ ကီၢ်ကၠီၣ်တဲၣ် တ့ၢ်မူခိၣ်ကံး မ့ၢ်ကဲဘၣ်ကီၢ်ခိၣ်န့ၣ် ပှၤပိာ်မုၣ်န့ၣ် အခီပညီကဟံးအဝၤန့ၢ်တုၤလၢလွံၢ်ဂၤ အိၣ်ဃုလိာ်သးတဒၢးတဖျၢၣ်ဃီန့ၣ်လွံၢ်ဂၤ ဒီးပိာ်ခွါဃီဒီးတတဲဝဲဒီး အဝဲတဲထဲလၢပိာ်မုၣ်လီၤ အခီပညီပိာ်မုၣ်အတၢ်ခွဲးတၢ်ယာ်စှၤ အဲၣ်ဒိးတဲဝဲ အဲၣ်ဒိးပာ်ဖျါထီၣ်ဝဲ အဲၣ်ဒိးဆိဝဲဒၣ်လၢ social ကသ့ၣ်ညါဒၣ်ဝဲလၢပိာ်မုၣ်န့ၣ် အတၢ်ခွဲးတၢ်ယာ်တအိၣ်ဒ်သိးပိာ်ခွါဘၣ်. အဃိသတးန့ၣ် အဝဲဒုးအိၣ်ထီၣ်ဝဲဒၣ်တၢ် post တခါအံၤန့ၣ် ကမ့ၢ်ဝဲဒၣ်တၢတခါန့ၣ် ကမ့ၢ်ဝဲဒၣ်တၢ်လီၤနံၤလီၤအ့ တၢ်သူၣ်ထီၣ်တၢ်နံၤတၢ်အ့ ခံမံၤတမံၤန့ၣ် ကထိၣ်ဟူးထိၣ်ဂဲၤထီၣ်က့ၤဝဲဒၣ် ပှၤအသး ဒီးပှၤကွဲးတၢ်သိၣ်တၢ်သီတၢ်ဘျၢသ့ၣ်တဖၣ်အသးကြၢးဘၣ်မးလၢ ပိာ်မုၣ် အတၢ်ခွဲးတၢ်ယာ်တအိၣ်လီၤဆီဒၣ်တၢ် ဒီးအဝဲဒၣ်ပှၤလၢအမ့ၢ် မူးစလ့ၣ်သ့ၣ်တဖၣ်ကနၢ်ပၢၢ်ဒၣ်ဝဲ, ဘၣ်မနုၤလဲၣ် ဝ့ၢ်ဘီကီးပူၤအါဒိၣ်မးစ့ၢ်ကီး, သၢမံၤတမံၤန့ၣ် အဝဲကဒုးထိၣ်ဟူးထိၣ်ဂဲၤထီၣ်က့ၤဝဲ ပှၤသုတသးပ့ၤနီၣ်အီၤတဂ့ၤ ဒီးအဖါတံၢ်တဂ့ၤ, အဝဲဒၣ်ကျဲအသီတဘိအဖါတံၢ်ကိးဝဲ พรรคทางเลือกใหม่ แคนดิเดตนายกพรรคทางเลือกใหม่ အဝဲကစးလီၤ post ဝဲ, ဒီးယဟဲတဲလၢ ယဘျိတဂၤဆှၢန့ၢ်ယၤဒီးဝဲဒၣ်နတဲလီၤဝဲသ့ၣ်တၢ်တခါလီၤနံၤညီက့ၤဒီး OK သ့ဝဲယတဲ, ယဆိကမိၣ်လၢပှၤကတဲလီၤတဘျုးဂၤလံတမ့ၢ်ကယၤဘၣ်, ဘၣ်ဃးလၢ အဝဲ တၢ်ပာ်လီၤသးလၢယမ့ၢ်ကဲဘၣ် ကီၢ်ခိၣ်ယကမၤဒ်န့ၣ် ဒ်သိးလၢ People's အဖါဒီးတဲဝဲ เพื่อไทย အဖါဒီးတဲဝဲ ဖါတံၢ်လၢ ภูมิใจไทย အဖါဒီးကတိၤဝဲဒၣ် စ့ၢ်ကီး, အဝဲဒၣ်န့ၣ် တ့ၢ်မိၢ်ခိၣ်ကံၣ်တခီဒီး ကနၣ်ကနၣ်ဝဲဟ့ၣ် ယကမၤညီလၢပှၤဃၢၤတစဲးဖိဧါသၢ, ဒ်သိးလၢပှၤကမျၢၢ်သ့ၣ်တဖၣ် သုတသးပ့ၤနီၣ်ယၤတဂ့ၤ ပှၤဘီကီးဖိသ့ၣ်တဖၣ်ကတိၤနီၣ်ယၤ ကဘၣ်အါထီၣ်ဒံး, ဒီးအဝဲသ့ၣ် ယကသူၣ်ထီၣ်အဝဲသ့ၣ်တၢ်နံၤတၢ်အ့ အတၢ်မုၢ်လၢ်လၢ်သီ, နီၢ်ကီၢ်ကၢ်န့ၣ် အဝဲဒၣ်မိၢ်ခိၣ်ကံၣ်န့ၣ် သ့ၣ်ညါဝဲဒၣ်လၢကဲထီၣ်သးတသ့ဘၣ်, စီၤစီၤတဂၤအံၤ, ယဆိကမိၣ်အလီၤတဘျီညါဒီး အဝဲကြၢးဘၣ်လၢအန့ၢ်ဝဲ, လၢညါတဘျီလီၤတဲာ် လူအဝဲတဝီန့ၣ်န့ၢ်ဝဲ, တဘျီညါအံၤခီဒီး အဝဲဟဲသူၣ်ထီၣ်ဝဲဒၣ် inside corner တခါလၢ သူၣ်ထီၣ်တၢ်နံၤတၢ်အ့, နီၢ်ကီၢ်ကၢ်လၢအတၢ်ဆိကမိၣ်န့ၣ် အဝဲစ့ၢ်ကီးတပျဲအမါလၢ ကဟံးအဝၤလွံၢ်ဂၤစ့ၢ်ကီးဘၣ်, အဝဲဒၣ်အံၤ တၢ်တဲာ်ညံလိာ်သး တၢ်တပြၢလိာ်သးလၢထံကီၢ်ပူၤ နၤတဲလၢန့ၣ် နၤတဲဆါယၤတဲဆါနၤအဃိသတးန့ၣ် အဝဲဒၣ်ကၠီတဲၣ်မိၢ်ခိၣ်ကံၣ်တဂၤအံၤ အဝဲသူၣ်ထီၣ်ဝဲဒၣ် ဒ်သိးလၢကၠီတဲၣ်ဝဲ မ့ၢ်ယၤဟဲချံး ပှၤလၢဖးသ့ၣ်တဖၣ်ဒီး လီၤနံၤလီၤအ့ဒၣ်ဝဲန့ၣ်လီၤ. အိၣ်ဆူၣ်အိၣ်ချ့ ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.